က့မ့ၢ်နီၤ ကိးမုၢ်နံၤဒဲးနီၤ မုၢ်နံၤလီၤမုၢ်ဝဲ မုၢ်အီၤန့ၣ် မ့ၢ်အံၤခွါ မုၢ်တီလၢတၢ်လၢကၠီညါလဲၤလဲၤ အဝဲ ကိးမုၢ်နံၤဒဲးန့ၣ် နလဲၤဖဲလဲၣ် နဘီဘုခ့ဒုးဝံၤလံန့ၣ် ဘီဘုခ့ဝံၤဘၣ် အိၣ်ကဲးဒံး အိၣ်ကဲးဒံး မုၢ်ဂၤနီၢ်သူဘ့ၣ် ခဲကီးန့ၣ်ဝဲ အဂံၢ်ဘါထီၣ်လီၤ ယအီၣ်မ့ၤဝံၤနီၤ ဘၣ်လဲၤဘီဒီးဘုခ့လီၤ တဲနၤအိၣ်ဘှံးဘၣ်ဘၣ်ပှၤကညီအံၤနီၤ အိၣ်ဘှံးဘၣ်နီၢ်တံၢ်ဘၣ်ဝဲန့ၣ် ပှၤတၢၢ်ထီၣ်ဝဲန့ၣ် လီၤတံၢ်ဝဲန့ၣ် ကဲနဒီဘၣ်ဘၣ် ကဲကီးကဲ နကလီၤ နီၤ ငီပှၤစၢၤနီၤ မုၢ်ဂၤနီၢ်သူဘ့ၣ်နီၤ တၢ်ဘျုးလီၤနီၤ ဝါဒိကဲးဝါ နအီၣ်ကလဲၣ် မုၢ်ကတိၤမ့ၢ်တၢ်ဒ်လဲၣ် မုၢ်ကတိၤ ဘဲမးနီၤ ဝံတပှၢ် အဝံၣ်န့ၣ် ဘၣ်မၤဒ်လဲၣ် အဝံၣ်န့ၣ် နကးဝဲအါတ့ၢ်မး အဝံၣ်န့ၣ် ကးဘၣ်ဝဲ ယတထံၣ်လဲၣ် တၢ်လၢဘဲလဲၤလဲၣ်နီၤ တၢ်မုၢ်ဘုခ့အက့ၤနီၤ ပှၤလုၢ်အီၣ်လုၢ်အီကနၣ်ဝဲ လၢဃဲ နီၤ